Meeting with Bibi Netanyahu, President, Lebanon, and I had a great talk with both of them today. Having a ceasefire with Hezbollah. ကဲနီၤ, ဆိချ့ကိးဂၤဒဲး ထံၣ်လိာ်ကဒီးသးအသီတဘျီ တနံၤညါအံၤ လါအ့ဖြ့ၣ် 24 သီ 2026 န့ၣ်လီၤ. ဖဲအံၤန့ၣ် ကတဲလိာ်သးတၢ်ကစီၣ်တဘိလၢကဘၣ်ဃးဝဲဒၣ်လိၤလိၤလၢ Lebanon ဒီးအံၣ်စရ့လးမ့ၢ်နီၤ, Hezbollah တၢ်ဂ့ၢ်လၢတခီပၤဒီး ပကတဲဝဲဒၣ်လိၤလိၤလၢအံၣ်စရ့လးတၢ်ဂ့ၢ်န့ၣ်လီၤ. ဖဲအံၤန့ၣ် ကဒုးကနၣ်ဒီးသုအသီတဘျီ ကီၢ်ခိၣ် Donald Trump တဲဒၣ်နီၤ We're going to be meeting with Bibi Netanyahu, as you know, and the president of Lebanon. We're going to be meeting with Bibi Netanyahu, as you know, and the president of Lebanon. And I had a great talk with both of them today. They're going to be having a ceasefire, and that'll include Hezbollah. ကဲနီၤ, ဖဲမုၢ်ကအုသုထံၣ်ဝဲဒၣ်ကီၢ်ခိၣ် Donald Trump တဲဝဲဒၣ်တၢ်ဂ့ၢ် ဘၣ်ထွဲဘၣ်ဃးလၢ Lebanon ဒီးအံၣ်စရ့လးနီၤ, ကဲ Bibi Netanyahu ဒီး President Joe Biden မ့ၢ်နီၤ, တဲဝဲဒၣ်တနံၤညါအံၤ သးတဲဒၣ်တနံၤညါစံးဒၣ်န့ၣ်လၢမဟါကအုမ့ၢ်နီၤ, သးလၢဟံၣ်ဝၤ အဝဲတဲလီၤဝဲဒၣ် သးတဲသကိးတၢ်ဒီး conversation မ့ၢ်နီၤ, သးတဲသကိး excellent conversation ဒီး Joseph Aoun လၢအမ့ၢ်ဝဲဒၣ် Lebanon အကီၢ်ခိၣ် ဒီး Bibi Netanyahu အဝဲသ့ၣ်ခံဂၤန့ၣ် တဲဝဲဒၣ်အၢၣ်လီၤသးလၢ ကမၤထီထီၣ်ဝဲဒၣ် ceasefire တၢ်ပတုာ်တၢ်ခးအသီသၢနွံန့ၣ်လီၤ. Very interesting. လၢန့ၣ်ခံဂၤဒုးတိကိးလိာ်သးဒံးဘၣ် နာ်က့ကီၢ်ခိၣ် Donald Trump ဒုး peacemaker နီၤ, peacemaker ဒုး ဘၣ်မၤဝဲ တၢ်မုာ်တၢ်ခုၣ်န့ၣ်မ့ၢ်နီၤ, ဘၣ်မနုၤဃိလၢအဝဲသ့ၣ်အပူၤကွံာ်အသီ 10 တၢ်ပတုာ်တၢ်ခးန့ၣ် အသးသမူကလၢာ်လၢခံသီတီၢ်ပူၤန့ၣ်လီၤ. အဃိန့ၣ် ခံသီတီၢ်ပူၤမ့ၢ်လၢာ်ဒီးကခးကဒီး တၢ်ဘၣ်ယိၣ်အိၣ်ယဲန့ၣ် ဘၣ်ဆၣ်သနာ်က့န့ၣ် သမူသကိးသ့ၣ် အသီ 10 မ့ၢ်ဂ့ၤ သၢနွံမ့ၢ်ဂ့ၤန့ၣ် အံၣ်စရ့လးခးတၢ်ကိးမုၢ်နံၤလီၤ. ဖဲတနံၤညါအံၤန့ၣ် ခးဝဲဒၣ်တၢ်ခံတီၤ, ခးဝဲဒၣ်လၢ Lebanon က့ၤ ခးဝဲဒၣ်လၢ Gaza က့ၤမ့ၢ်နီၤ, Gaza နာ်က့န့ၣ် အိၣ်ဝဲဒၣ်လၢတၢ်ပတုာ်တၢ်ခးအဖၢမုၢ်က့ၤလီၤ. ပကတဲလၢ phase 1, phase 2, phase 3, phase 4 မးလဲၤတတုၤဒံးဘၣ်, phase 1 ဖဲန့ၣ်ဘၣ်ဘၣ်န့ၣ် ကလဲၤတုၤဖဲလဲၣ်တသ့ၣ်ညါ deadline တအိၣ်တၢ်တအိၣ်ဘၣ်. ဒီးတၢ်ပတုာ်တၢ်ခးလၢအိၣ်ဒီးတၢ်ခးမ့ၢ်န့ၣ် ပကတဲလဲၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢသးတဲဒၣ်ဝဲလၢပှၤခံဂၤအဘၢၣ်စၢၤဝံၤလံ ဒီးတဲဝဲဒၣ်တယံာ်ဘၣ် ဆူမဲာ်ညါတယံာ်ဘၣ်န့ၣ် ပှၤခံဂၤန့ၣ် ကဟဲကဒီးအသီတဘျီလၢ Washington ကစဲးမၤကဒီးဝဲဒၣ် တၢ်အၢၣ်လီၤလၢ ceasefire တၢ်ပတုာ်တၢ်ခးန့ၣ်လီၤ. ဒီးလၢန့ၣ်ခံဂၤဒ်န့ၣ် အၢၣ်လီၤတအၢၣ်လီၤသ့ၣ်ညါဘၣ် ကီၢ်ခိၣ် Donald Trump ဒုး ကြေညာ ဝဲဒၣ်လံ. ဒီးတဲဝဲဒၣ်လၢသးတဲ excellent conversation လံ ဒ်န့ၣ်သၢပျီဒီး ဖျါသးဒ်သိးလၢပှၤခံဂၤန့ၣ် အအဲၣ်ဝဲလီၤသ့နီၤ မ့ၢ်တအဲၣ်ဘၣ်ဒီး ကီၢ်ခိၣ် Donald Trump ဖိးလီၤဝဲဒၣ်ဘူၣ်ဝဲလဲၣ်. နာ်က့တဘျီတခီၣ်အဝဲဖိးလီၤတၢ်န့ၣ် အတမ့ၢ်ဘၣ်ဒီးအိၣ်က့ၤ ဘၣ်မနုၤလၢအကစၢ်ဖိးဝဲဒၣ်တကပၤန့ၣ်မ့ၢ်နီၤ. နာ်က့ဒီးပကကွၢ်ဒီး ဘၣ်မနုၤလၢအဝဲကျဲၤတံၢ်ဝဲဒၣ်လၢအပူၤကွံာ်တဘျီန့ၣ် န့ၢ်လံအသီ 10 ပမ့ၢ်တဲလၢ Hezbollah စဲးတစဲး Netanyahu စဲးတစဲးနီၤ တၢ်တဖၣ်တဲန့ၣ် Netanyahu နာ်က့န့ၣ် တုၤလၢအမဲရကၤ မ့ၢ်တ follow အီၤဘၣ်လီၤဒီး အဝဲနာ်က့ဘၣ်ဆှီးယဲလီၤ. အမ့ၢ်တဆှီးဘၣ်ဒီး အသ့ၣ်ညါဝဲက့ၤနီၤ အကျိဖးဒိၣ်အချံအမျိာ်အချံတၢ်စုတၢ်ဝဲၤတဟဲလၢၤဘၣ် အဘၣ်ယိၣ်ဝဲက့ၤ လၢတၢတဘျီန့ၣ်ဒီး အဝဲ Netanyahu နီၤ အံၣ်စရ့လးကီၢ်ခိၣ်န့ၣ် အသးတမုာ်ဝဲဒၣ် Donald Trump ဘၣ် ခီဖျိသးလၢ အိၣ်ဒီး Donald Trump လဲၤကြေညာလီၤဝဲဒၣ်လၢ အံၣ်စရ့လးဒီး Lebanon ကီၢ်ခိၣ်ခံကပၤလၢာ်န့ၣ် လၢ 36 နံၣ်အတီၢ်ပူၤန့ၣ် ပှၤခံဂၤတတဲလိာ်သးတၢ်ဘၣ်ဒီး တဲလိာ်သးတဝီညါအံၤ သးဝဲသးမၤတၢ်သ့နီၤ ပှၤခံဂၤအံၤအၢၣ်လီၤဝဲဒၣ်လၢကမၤတၢ်ပတုာ်တၢ်ခးအသီ 10 န့ၣ်လီၤ. အံၣ်စရ့လးသးတမံဘၣ်နီၤ သးတမံဘၣ်ဒီးမၤတဘၣ်ဘၣ် နာ်က့န့ၣ် ဒ်သိးပတဲန့ၣ် ပတုာ်တၢ်ခးခီခီခးခီခီ အဝဲန့ၣ် ပတဲလၢ Netanyahu မၤကစၢ်တၢ်မၤလီၤ. မ့ၢ်ဘၣ် follow ဃာ်ဒီး လၢတၢ်မဲာ်ညါဒီး မၤဒီးမၤ နာ်က့တၢ်လီၢ်ခံဒုးခးလၢာ်ကူလီၤ. ခဲခဲအံၤလီၤဆီဒၣ်တၢ် Lebanon န့ၣ် ခံနွံအတီၢ်ပူၤ ခံနွံအတီၢ်ပူၤလၢအံၣ်စရ့လးက့ၤခးဖးဒိၣ်တၢ်လၢ Lebanon န့ၣ် အစးထီၣ်သးဖဲ Iran ဒီးအမဲရကၤမၤဝဲဒၣ်တၢ်ပတုာ်တၢ်ခးခံနွံန့ၣ်လီၤ. တၢ်အံၣ်စရ့လးတလဲၤခးဘၣ်တၢ်လၢ Iran လၢၤဒီး အဝဲဟဲက့ၤခးခိၣ်ခံဒၣ်လၢ Lebanon ဒီး Hezbollah တဒူၣ်န့ၣ် ခံနွံတီၢ်ပူၤန့ၣ် ပှၤသံဝဲဒၣ် 2000 ဘျဲၣ် ဘၣ်ဒိဝဲဒၣ် 7000 ဘျဲၣ် ဃ့ၢ်မှံဟးဖျိးဒုး လၢကကွဲၢ် ဒီး အံၤတဝီကဒီးနီၤ ပှၤမၢအမၤထီထီၣ်ကဒီး တၢ်ပတုာ်တၢ်ခးအသီသၢနွံဒီး သုကထံၣ်ဝဲဒၣ်တၢ်ဂီၤမူဟဲဖျါထီၣ်ခဲက့ၤတခါဘၣ်မ့ၢ်လီၤ. အအံၤတနံၤညါလီၤ တၢ်ကစီၣ်ပာ်ဖျါဝဲဒၣ်လၢ အံၣ် အံၣ်စရ့လးခးတၢ်လၢ Hezbollah လၢ Lebanon ကလံၤထံး, တဲဝဲဒၣ်အံၤ လူၤခးဝဲဒၣ် Hezbollah အကါ ဒီးခးဝဲဒၣ် Hezbollah အတၢ်ပာ်ကီၤဝဲဒၣ်မျိာ်လီၢ်ကျဲသ့ၣ်တဖၣ်မ့ၢ်နီၤ တဲဝဲဒၣ်ကန့ၣ်, အန့ၣ်တခါဒီး ဒီးဒ်လဲၣ်ဒ်လဲၣ်ဂ့ၤဒီးအသီတဝီန့ၣ် ဒ်သိးပတဲန့ၣ်မ့ၢ်နီၤ ကၠီညါလီၤဝဲဒၣ်လံဒီးပဘၣ်ကွၢ်နီၤ လၢ Lebanon အကီၢ်ခိၣ် Lebanon ပဒိၣ်တခီပၤ ကလဲၤတိၢ်ကီၢ်လိာ်သးဒီးအံၣ်စရ့လးတခီပၤ အသီတဘျီကဒီးလၢ Washington အဃိန့ၣ်အိၣ်ခိးကွၢ်မ့ၢ်နီၤ, မ့ၢ်မၤဝဲဒၣ်ခံနွံအသၢနွံသနာ်က့ ကီၢ်ခိၣ် Donald Trump ကၠီညါလီၤပလၢသၢနွံလံ, ကဲ ဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ အံၣ်စရ့လး ဒုးတၢ်ခးတၢ်ဒီး Hezbollah မၤတၢ်မုာ်တၢ်ခုၣ်ဒီးမၤဒီးလၢ Lebanon တၢ်တခါအံၤတ make sense အါအါဘၣ်နီၤ, ဘၣ်မနုၤတၢ်ကစီၣ်လၢယမၤန့ၢ်န့ၣ် ယမၤန့ၢ်ဒၣ်တုၤဖဲန့ၣ်လီၤ, အဃိန့ၣ် ယတဲဘၣ်တုၤဖဲန့ၣ်စ့ၢ်ကီးလီၤ, ဒီးလၢအဝဲ နာ်က့န့ၣ် ပှၤအါဂၤဆိကမိၣ်လီၤနီၤ, ယၤနာ်က့ယဆိကမိၣ်ဃဲးဃဲး, သနာ်က့ဒီး ဒ်လဲၣ်ဒ်လဲၣ်ဒီး အဝဲကဲထီၣ်သးလၢအသီတဆံပူၤကွံာ်တဘျီလံ, ဒီးမ့ၢ်တဲ Hezbollah တအဲၣ်ဘၣ်လီၤ နသုဆိကမိၣ်လၢ Hezbollah တအဲၣ်ဒီး မၤမီဝဲအသီတဆံဝံၤလံန့ၣ်, ဒ်သိးပတဲန့ၣ် တၢ်အသီတဆံလၢအမၤဝဲန့ၣ် အခါလီၤအသးကိးမုၢ်နံၤလီၤ, လၢတၢ်မဲာ်ညါလၢ on the stage အီၤဒီး ပှၤကီၢ်ခံဘ့ၣ်မၤတၢ်မုာ်တၢ်ခုၣ်, တၢ်လီၢ်ခံခးလၢကူလီၤ ခးကိးမုၢ်နံၤလီၤ, အဝဲန့ၣ်န့ၣ် that is ceasefire လၢဒ်သိးပတဲန့ၣ်, ဒီးဒ်လဲၣ်ဒ်လဲၣ်ခဲခဲန့ၣ် ကမၤထီၣ်ဝဲသီတဘျီ သၢနွံအံၤန့ၣ် မ့ၢ် Hezbollah အဲၣ်က ဒ်သိးပတဲန့ၣ် ဒုးအီၤဒုး တမ့ၢ်လၢအံၣ်စရ့လးဒုးလိာ်သးဒီး Lebanon အသုးပဒိၣ်ဘၣ်, အဒုးလိာ်သးလၢ Hezbollah နာ်က့ပှၤလဲၤတဲတၢ်မုာ်တၢ်ခုၣ်ဒီးလဲၤလၢ Lebanon, အဃိန့ၣ် Lebanon ဒီးကတဲဝဲလၢ မၤလီၤ, မၤသၢနွံဂ့ၤ မၤဒီယုၢ်ဒီပျဲၢ်ဒီး ကမၤဝဲဒၣ် အဝဲနာ်က့တလီၤကီဝဲဒၣ်လၢအံၣ်စရ့လးကလဲၤခးတၢ်လၢအကီၢ်ပူၤက့ဘၣ်, ဒီးအံၣ်စရ့လးလဲၤခး Hezbollah လၢအကီၢ်ပူၤဒီး ဘၣ်ဒိဒီးအထံဖိကီၢ်ဖိအကမျၢၢ်ဒီး ခဲခဲန့ၣ် အံၣ်စရ့လးကသ့ပၠးဒီး အပီၣ်လဲၣ်အံၣ်စရ့လးကသ့ပၠးဒီး အဟီၣ်ခိၣ်ဒံး တသ့နီၢ်ဆါတနီၤလံ ဒ်သိးပတဲန့ၣ်မ့ၢ်နီၤ သ့တၢ်တနီၤန့ၣ်န့ၣ် ပှၤကျဲၤန့ၢ်မ့ၢ်န့ၢ်ဝဲလၢလီၢ်ခံန့ၣ် မုၢ်လၢ်လၢ Lebanon ကက့ၤန့ၢ်က့ၤတဂ့ၤ, လီၤဆီဒၣ်လၢတၢ်လီၢ်လၢအံၣ်စရ့လးဆီလီၤအသး ခဲခဲလၢပကိးဒၣ် buffer zone လၢပတဲသးမဟါတဘိန့ၣ်မ့ၢ်နီၤ, က့ၤကွၢ်လၢအဝဲ six day war နီၤ တၢ်ဒုးဃုသီလၢအဝဲအံၣ်စရ့လးမၤန့ၢ်ဝဲဒၣ် Golan Heights နာ်က့န့ၣ် နဒုးတၢ်န့ၣ်ဒီး နဒုးတၢ်န့ၣ်နထီၣ်န့ၣ်ဒီး ကဲတၢ်န့ၣ် ဘျီဒီးလဲၤဆီလီၤဝဲသုးဆီတၢ်စုတၢ်ကဝီၤဒီး ကွၢ်ကၠိတၢ်ဖျးဝဲဝဲ Golan Heights န့ၣ် လၢ Syria ကီၢ်န့ၣ်မ့ၢ်နီၤ, အအံၤနာ်က့ ဒုးထီၣ်န့ၣ်နဒုးန့ၣ်ဒီး နဆီလီၤသးဒီး ပှၤပာ်ပနီၣ် ပှၤပာ်ပနီၣ်ဒီး အကစၢ်တဲဝဲလၢသးတၢ်လီၤဟဲက့ၤ အမၤသးပိၢ်စၢ်ကဲလီၤ သမူသကိးသ့ၣ် နမ့ၢ်က့ၤကွၢ်က့ၤလၢ တၢ်ဒုးပူၤကွံာ်တၢ်ဒုးဃုသီ six day war, six days war မ့ၢ်နီၤ, အဃိဒီး ကဲ Hezbollah အဲၣ်ဂ့ၤတအဲၣ်ဂ့ၤ ဒ်လဲၣ်ဒ်လဲၣ်ဒီး Donald Trump ကၠီၣ်ညါလီၤဝဲဒၣ်လံဒီး အကလဲၤထံၣ်လိာ်သးလီၤ, အဝဲဒၣ် Lebanon အခၢၣ်စးဒီးအံၣ်စရ့လး ကလဲၤတိၢ်ကီၢ်လိာ်သး Bibi Netanyahu ဒီးအဝဲ Joseph Owen န့ၣ် ကလဲၤထံၣ်လိာ်သးတၢ်တၢ်လီၢ်ကမၤဒီးဝဲဒၣ်န့ၣ်လီၤ. ဒီးပကကွၢ်ဒီးတၢ်မၤဝဲဒၣ်တၢ်ပတုာ်တၢ်ခးအသီသၢနွံဒီးလၢ Lebanon ဒီးအံၣ်စရ့လးအဘၢၣ်စၢၤလၢ တၢ်ဒုးလၢအံၣ်စရ့လးဒီး Hezbollah န့ၣ် ကမၤဒီးအသးကလဲၣ်မ့ၢ်နီၤ အိၣ်ခိးကွၢ်ဒီးထံၣ်ဒီး ကဲ ဖဲဖဲန့ၣ် ပကတဲဝဲတၢ်တခါလၢ ဒ်သိးပတဲန့ၣ်မ့ၢ်နီၤ အခီၣ်ထံးခါန့ၣ် Give Israel consent to the ceasefire before it could be approved by Israel Security Cabinet. See, နထံၣ်အံၤ လၢအဝဲ တၢ်တခါအံၤန့ၣ် အကဲဝဲဒၣ် Israel page မ့ၢ်နီၤ. Israel government န့ၣ် minister န့ၣ် တဲဝဲဒၣ်လၢ ခီပညီခဲန့ၣ် အဝဲသ့ၣ် ostrich ဝဲဒၣ်ဘၣ်ဃးလၢ Donald Trump အတၢ် post လီၤ တဲလီၤဝဲဒၣ်လၢ အံၣ်စရ့လး Lebanon န့ၣ် ကဆဲးမၤဒီး တၢ်မုာ်တၢ်ခုၣ်မ့ၢ် ceasefire ဒီးသီသၢနွံလၢအဝဲဒၣ် Truth Social လၢအဝဲဒၣ် US ကီၢ်ခိၣ် Donald Trump post လီၤဝဲဒၣ်န့ၣ် လၢတန့ၢ်တၢ်ပျဲဒံးဝဲဒၣ်လၢ အံၣ်စရ့လးအ cabinet မ့ၢ်တဒုးဖျိတဘၣ် အံၣ်စရ့လး security cabinet မ့ၢ်တသ့ၣ်ညါတၢ်ခိၣ်တၢ်ခံတဒုးဖျိတဘၣ်. ဘၣ်ဆၣ်သနာ်က့ ကီၢ်ခိၣ် Donald Trump တဲဝဲဒၣ်လံ. အဃိဒီးတလီၤတံၢ်ဒံးဘၣ်နီၤ. နာ်က့ဒီး Trump တဲဝဲဒၣ်လၢကလဲၤတိၢ်ကီၢ်သးတၢ်အဃိဒီး ပအိၣ်ခိးကွၢ်ဒီးထံၣ်ဒီးလၢမ့ၢ်တိၢ်ကီၢ်သးဆံးဆံး ဒီးတၢ်သၢနွံန့ၣ် ကဲထီၣ်တကဲထီၣ်မ့ၢ်နီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သမူသကိးသ့ၣ် ယကတဲဝဲဒၣ်ဖဲကဲ ကွၢ်ဟီၣ်ခိၣ်ဂီၤတဘ့ၣ်နီၤ. ယက page ဃာ်တက့ၢ် အဝဲ အံၣ်စရ့လးအတၢ်ပညိၣ်န့ၣ် ကဘီကါကွံာ်ဝဲဒၣ် ကမၤသဘှံးဝဲဒၣ် Hezbollah လၢပျၢၤလီၤ. လီၤဆီဒၣ်တၢ်ဟီၣ်ကဝီၤလၢပတဲဝဲဒၣ် buffer zone လၢအံၣ်စရ့လးဆီလီၤသးခဲအံၤန့ၣ် ဒ်သိးလၢ အထံဖိကီၢ်ဖိလၢအအိၣ်ဝဲဒၣ်လၢကလံၤထံးကီၢ်ဆၢဖဲန့ၣ် အံၣ်စရ့လးအကလံၤစိးနီၤ မ့မ့ၢ်လၢ Lebanon ကလံၤထံး တထံၣ်ဝဲဒၣ်ခိၣ်ဖဲန့ၣ်မ့ၢ်နီၤ တၢ်ဆၢဖဲန့ၣ် ထံဖိကီၢ်ဖိသုတအိၣ်လၢတၢ်ဘၣ်ဘျုးဘၣ်ဖုးလၢ Hezbollah တဂ့ၤန့ၣ် အဝဲကဘၣ်လဲၤဆီလီၤဝဲဒၣ်အသးဖဲန့ၣ် ဒီးအဆီလီၤသးဖဲန့ၣ်အဃိန့ၣ် အဝဲဒ်သိးလၢအလဲၤဟံးဝဲဒၣ် Lebanon အကီၢ်လီၤ. ဒ်သိးပတဲန့ၣ် အပြဿနာတမ့ၢ်အိၣ်ဒီး Lebanon ဘၣ် လၢ Hezbollah လၢ Hezbollah အိၣ်ကဒီးလၢဝဲဒၣ်လၢ Lebanon အကီၢ်အဃိန့ၣ်န့ၣ် Lebanon အပဒိၣ်ပှၤသ့ၣ်အသးတမံဝဲဒၣ်အံၣ်စရ့လးလၢအကဟဲဟံးဆ့ၣ်နီၤဝဲဒၣ်လၢအကီၢ်ပူၤဘၣ်. အနီၢ်ကီၢ်လၢတၢ်ခဲကဲလၢအံၣ်စရ့လးလဲၤဆ့ၣ်နီၤဝဲဒၣ်ခဲကဲအလီၢ်န့ၣ် လီၤဝဲဒၣ် buffer zone နီၤ, တၢ်လီၢ်ဖဲန့ၣ် အပူၤကွံာ်ဒီး UN ပာ်ပနီၣ်ဝဲဒၣ်လၢတဘၣ်အိၣ်နီတဂၤဘၣ်, တဘၣ်အိၣ်နီတဂၤဒီး ယါခီယါခီ Hezbollah ဟဲဃီၤ, ယါခီယါခီ အံၣ်စရ့လးလဲၤထီၣ်ခးလိာ်သးအ့ၣ်လိာ်သးတကတၢၢ်နီတဘျီ, အဃိန့ၣ် အံၣ်စရ့လးလီၤဆီလၢၤဘၣ် ဒ်သိးလၢယထံဖိကီၢ်ဖိအိၣ်တၢ်ကီၢ်ဆၢသံဘၣ်ပှဲၤန့ၣ် တၢ်ဘံၣ်တၢ်ဘၢသ့ၣ်တဖၣ်အဂီၢ်န့ၣ်ဒီး အဝဲန့ၣ်တၢ်တခါ ဒီးယကဘၣ်လဲၤဆ့ၣ်နီၤဝဲဒၣ်လီၤ. ဒီးခံခါတခါန့ၣ် အဝဲလီၢ်ကီၢ်စ့ၢ်ကီးပှၤကီလီၤ. နဟ့ၣ် reason သ့ ခီဖျိသးလၢ Hezbollah အဝဲတၢ်ဂီၤစုဂီၤခီၣ် တၢ်ဒုးတၢ်ယၤတၢ်ခးတၢ်မၤပျံၤမၤဖုးအဃိန့ၣ် ထံဖိကီၢ်ဖိပျံၤတၢ်ဒီး လဲၤဒီသဒၢဝဲ, ခံခါတခါန့ၣ် အလီၢ်ကီၢ်စ့ၢ်ကီးဝဲဒၣ်နီၤ, ဘၣ်မနုၤအဃိလဲၣ် သမူကီးသ့ၣ် တၢ်ကစီၣ်တဲစ့ၢ်ကီးဝဲဒၣ်လၢ တၢ်ခါန့ၣ် ယကအိၣ်ခိးကနၣ်မ့ၢ်လီၤတံၢ်ကဲးမး ယကတဲ သနာ်က့ ယနၢ်ဟူဝဲဒၣ်တၢ်ကစီၣ်ပာ်ဖျါဆိဝဲဒၣ်ဒ်အံၤ နကထံၣ်ဝဲဒၣ်တၢ်တဘ့ၣ် ပီၣ်လဲၣ်တဘ့ၣ်န့ၣ် ကဲဝဲဒၣ်ပီၣ်လဲၣ် Mediterranean Sea နီၤ, ဒီး Lebanon အကီၢ်တၢ်တဘ့ၣ်နီၤ, ကဲနကွၢ်လီၤဖဲန့ၣ် ပီၣ်လဲၣ် Mediterranean Sea မ့ၢ်ဧါ လၢအဝဲဒၣ် Lebanon မုၢ်နုာ်, ကဲဟီၣ်ကဝီၤဖဲဖဲအံၤလၢ ပကတဲတ့ၢ်မးလၢပီၣ်လဲၣ်ဃၣ်နံၤထံး လၢအကဲဘူးလိာ်သးဒီး Lebanon အကီၢ်လၢအံၣ်စရ့လးဆီလီၤအသး ထီၣ်ဆ့ၣ်နီၤဝဲအလီၢ်ခဲခဲအံၤ ကွၢ်လီၤဝဲဒၣ်ပီၣ်လဲၣ်ဟီၣ်ကဝီၤဖဲဖဲအံၤန့ၣ် အံၣ်စရ့လးတ draw ဝဲဒၣ် အံၣ်စရ့လးတ draw ဝဲဒၣ် line နီၤ, တ draw ဝဲဒၣ် တဆှၢဝဲဒၣ်ဟီၣ်ခိၣ်ဂီၤထဲ ဟီၣ်ခိၣ် ထဲလၢဟီၣ်ခိၣ်လိၤဘၣ်, စံးတၢ်န့ၣ် ထဲလၢတၢ်တပဲအံၤဘၣ်နီၤ, ဆှၢဝဲဒၣ်အ line လၢကဲဝဲဒၣ် ကဲထီၣ်ဝဲဒၣ်အံၣ်စရ့လးအတၢ်န့ၣ် အိၣ်ဝဲဒၣ်လၢယတၢ် control ဖီလာ်န့ၣ် လီၤတုၤဝဲဒၣ်လၢပီၣ်လဲၣ်ပူၤ တကပၤ, နာ်က့ ပကတဲလီၢ်ခံ ဟီၣ်ခိၣ်ဂီၤခဲတဘၣ်မး နာ်က့ ဆှၢလီၤဝဲဒၣ် မ့ၢ်ပှဲၤကံလိပှဲၤမံၤလၢဟီဒုန့ၣ် တသ့ၣ်ညါလီၤတံၢ်ဒံးဘၣ် သနာ်က့န့ၣ် အဆှၢပာ်ဃာ်ဝဲဒၣ်လၢ ကဟံးဝဲဒၣ်ဒီးပီၣ်လဲၣ်ဖဲအံၤတနီၤ လၢအကးတံာ်သးဒီး တၢ်လီၢ်လၢဆ့ၣ်နီၤသး ဘၣ်မနုၤအဃိလဲၣ် Lebanon အကီၢ်ကလံၤထံး ဒီးကွၢ်လီၤဝဲဒၣ်ပီၣ်လဲၣ် Mediterranean Sea ဟီၣ်ကဝီၤဖဲန့ၣ် အအိၣ်စ့ၢ်ကီးဝဲဒၣ်ဒီး ရ့ၣ်နီၣ်သိ အိၣ်စ့ၢ်ကီးဝဲဒၣ်ဒီး တၢ်ထူးတၢ်တီၤသိ တၢ်ထူးတၢ်တီၤလၢအဝဲသ့ၣ်ကဆါအီၣ်ဘၣ်လဲၤအီၣ်ဘၣ်ဝဲကဲန့ၣ်, အဃိန့ၣ် အဝဲန့ၣ် တၢ်တခါအံၤစ့ၢ်ကီးန့ၣ် ပကတဲလဲၣ်နီၤ Lebanon နာ်က့ နဆိကမိၣ်ဘၣ်သမူကီးသ့ၣ် နမ့ၢ်ကဲ Lebanon နကဒူၣ်ဘၣ်ဒ်လဲၣ်နီၤ, ပနၢ်ပၢၢ်လၢအဝဲဒၣ် အံၣ်စရ့လးမၤနၢၤဒုၣ်ဒါ အံၣ်စရ့လးန့ၣ် ပအါပ့ၤ မ့ၢ်ကစၢ်ယွၤအတၢ်ဃုထၢ အမ့ၢ်ဒၣ်ဟီ, သနာ်က့ နမ့ၢ်ကဲဝဲဒၣ် Lebanon နီၤ နကီၢ်န့ၣ် အမ့ၢ်မၤသးက့န့ၣ် နကဒူၣ်ဘၣ်ဒ်လဲၣ်, အဝဲန့ၣ် တၢ်သံကွၢ်ယိဖိလီၤမ့ၢ်နီၤ, ပှၤကစံးဆၢတဂၤတမံၤလီၤ ပှၤကဒူၣ်ဘၣ်တဂၤတမံၤလီၤ, အဝဲအံၤတခါဒ်န့ၣ်လၢအံၣ်စရ့လးပျဲဃာ်ဝဲဒၣ်လီၤတံၢ်လီၤဆဲး, ဒီးလၢအဝဲမၤဝဲဒၣ်ဒ်အံၤန့ၣ် အတၢ်ပညိၣ်ဝဲဒ်န့ၣ် Hezbollah ဒ်သိးပတဲန့ၣ် နာ်က့ဟီၣ်ခိၣ်ဂီၤဒ်န့ၣ် ကဲဝဲဒၣ် Lebanon ဒၣ်, ဒီးကဘီကၢ်တုၤဝဲဒၣ် Hezbollah ခဲလၢာ်, ဒီး Netanyahu န့ၣ် မၤဝဲဒၣ်ဒ်အံၤန့ၣ် နာ်ဝဲဒၣ် ကွၢ်လၢသးကမၣ် ဟ့ၣ်ဝဲဒၣ် reason ဒုၣ်ဒါဒုၣ်ဒါမ့ၢ်ဧါ, ပှၤအၢပှၤသီတမူတမျး ပှၤမၤတၢထီၣ်တၢလီၤပှၤပူၤလၢ ဒီးအဝဲနာ်ဝဲဒၣ်လၢအမဲရကၤကီၢ်ခိၣ် Donald Trump နီၤ ပတဲန့ၣ်မးလၢအနာ်ဝဲဒၣ်လၢအမဲရကၤန့ၣ် ကအိၣ်ဒီးအီၤလၢအစိၤစိၤအဃၣ်ဃၣ်လဲၣ် လၢကွၢ်လၢအကမၤန့ၣ် အမဲရကၤကပိာ်အခံ, Netanyahu န့ၣ် နာ်ဝဲဒၣ်ကန့ၣ်, ဒီးမၤတတံၤလီၤ ceasefire ခး အမဲရကၤတတဲနီတမံၤခးလီၤနီၤ, ဒီးလၢခးလိာ်သးဖီခိၣ်ဒီး Hezbollah တဲအံၣ်စရ့လးခးမၤကမၣ်ဝဲဒၣ် ceasefire တၢ်အၢၣ်လီၤ အံၣ်စရ့လးတဲ Hezbollah ခးမၤကမၣ်ဝဲဒၣ် ceasefire တၢ်အၢၣ်လီၤ နၤဆီၣ်ယၤဆီၣ်ဆီၣ်လီၤသးဖဲဖဲန့ၣ်, ဒီး Netanyahu န့ၣ် ဒွးဝဲ ယမ့ၢ်ထီၣ်ဆ့ၣ်နီၤဖဲအံၤမ့ၢ်ဂ့ၤ ယမ့ၢ်ကဟံးမ့ၢ်ဂ့ၤ ယကမ့ၢ်ဟံးပှၤပီၣ်လဲၣ်မ့ၢ်ဂ့ၤန့ၣ်, ဒွးဝဲဒၣ်လၢအမဲရကၤန့ၣ် တၢ်ကပိာ်အခံလီၤ တၢ်ကအါပ့ၤအီၤလီၤမး တၢ်ကအိၣ်ဃူအီၤလီၤ ကန့ၣ်မ့ၢ်န့ၣ်, သနာ်က့တမ့ၢ်ခဲလၢာ်ဘၣ် တမူကီၢ်သ့ၣ်နီၤ, မ့ၢ်ခဲလၢာ်တမ့ၢ်ခဲလၢာ်န့ၣ် ပတဲသ့ကလဲၣ် အံၣ်စရ့လးမိၣ်သးခးလဲၤလိၤဒီး အံၣ်စရ့လး တၢ်လၢအံၣ်စရ့လးယါန့ၣ် အဲၣ်ဒိးမၤ ceasefire ဘၣ် တမူကီၢ်သ့ၣ် ဒၣ်ဒုၣ်ဒါန့ၣ်နီတဂၤဘၣ်, ကမၤတုၤလၢအပျး ကတံာ်တာ်ဆံးလဲၣ်နီၤ ကဲယဒုးတၢ် နဲန့ၣ် နအိၣ်လီၤ နဆှၢန့ၢ်ယၤ မ့ၣ်ပိၢ်ချံ နဆှၢန့ၢ်ယၤကျိချံ နဆှၢန့ၢ်ယၤကဘီယူၤ နဆှၢန့ၢ်ယၤတၢ်စုတၢ်ဝဲၤန့ၣ် ဝံၤဖဲန့ၣ်လီၤ, ယကဒုးတုၤလၢအဒုၣ်ဒါတရံးဟးမၢ်လီၤတဲဝဲဒၣ်ကဲန့ၣ်, သနာ်က့န့ၣ် မူကီၢ်သ့ၣ်န့ၣ် မ့ၢ်က့ၤကွၢ်လၢ Netanyahu အဝဲအထံရူၢ်ကီၢ်သဲးအ party အတၢ်ဟူးတၢ်ဂဲၤဒီးအဝဲ အလီၢ်အလၤ အတၢ်စိတၢ်ကမီၤန့ၣ် အဝဲဟံးဃာ်ဝဲဒၣ် တွံၢ်လဲၤတွံၢ်ထီဝဲဒၣ်တၢ်ဒုးတၢ်ယၤကဲလၢမၤတၢ်ဃုထၢအသီတသ့, အဝဲကွီၢ်လၢအဘၣ်တ့ၢ်သ့ၣ်တဖၣ်န့ၣ် ဒီးပှၤစံၣ်ညီၣ်တသ့ တွံၢ်လဲၤတွံၢ်ထီသး, သနာ်က့န့ၣ် က့ၤကွၢ်တကပၤဒီး ဘီကၢ်ဝဲဒၣ်ဒုၣ်ဒါဒီးအမ့ၢ်က့ၤ, နမ့ၢ်ကွၢ်ကိးကပၤကိးကပၤန့ၣ် အဝဲ benefit ပၣ်ဃုာ်စ့ၢ်ကီးမ့ၢ်နီၤ, တၢ်လၢ benefit အီၤဒီး အကဲတၢ်ဘၣ်ဘျုးဘၣ်ဖှိၣ်လၢအနီၢ်ကစၢ်ဂီၤပၣ်ဃုာ်စ့ၢ်ကီးနီၤ, အတမ့ၢ်ထဲအတၢ်ပညိၣ်လၢဒုၣ်ဒါတခါလီၤ. သနာ်က့န့ၣ်နီၤ ပကတဲတမံၤလၢအတၢ်ပညိၣ်လၢကမၤဝဲဒၣ်ဒုၣ်ဒါ Hezbollah န့ၣ် လၢအပျး ကယံာ်ထဲလဲၣ်ကမၤထဲလဲၣ်နီၤ မတၤကသံလဲၣ် ကမျၢၢ်ကသံတၢ်ဖိသၣ်ကသံ I don't care လီၤ, ယကမၤန့ၣ် ယကမၤလီၤ. ဒီးအမဲရကၤန့ၣ် အိၣ်ဒၣ်လၢကဘၣ်ဆီၣ်န့ၢ်ယၤမ့ၣ်အူခံလီၤ. သနာ်က့ဖျါသးလၢအမဲရကၤတဆီၣ်ဝဲဒၣ်ခဲလၢာ်ဘၣ်. အမဲရကၤန့ၣ်က့ဘၣ်ဟံးဃာ်အမဲာ်သၣ်နါသၣ်အံၤဒီး ပှၤကွၢ်ကၠိအဟီၣ်ခိၣ်ချၢဒီဖျၢၣ်စ့ၢ်ကီးမ့ၢ်နီၤ, နကဲနာ်က့ super power number one နာ်က့ နမၤတၢ်ဘၣ်တဘၣ် အါတလၢအါတလၢ over ဒ့ခံတခီပၤ ဟီၣ်ခိၣ်ချၢဒီဖျၢၣ်ထိၣ်ထံကၠီၤထံဘၣ်လီၤမ့ၢ်နီၤ. သုမ့ၢ်တဲလၢယၤထိၣ်ထံကၠီၤထံတၢ်တဘၣ်န့ၣ် ယတူၢ်လိာ်လီၤ. ဘၣ်ဆၣ်သနာ်က့ သုဘၣ်ကွၢ်လၢဟီၣ်ခိၣ်ချၢဒီဖျၢၣ် သိၣ်မှံၤသ့ၣ်တဖၣ်နာ်က့ဒီး ကွၢ်အခီၣ်ခါယံၤနီၤ. အဃိသတးန့ၣ်ဒီး အဝဲ ပတဲလၢအမဲရကၤတဟ့ၣ်ဂံၢ်ဘါခဲလၢာ်ဘၣ်စံးတၢ်န့ၣ် အမဲရကၤမ့ၢ်ဟ့ၣ်ဂံၢ်ဘါန့ၣ် နဆိကမိၣ်အမဲရကၤကမၢဝဲဒၣ် အံၣ်စရ့လးဒီး Lebanon မၤဝဲဒၣ် ceasefire တမ့ၢ်ဘၣ်နီၤ ခးဘၣ်သးခး ယကဆှၢန့ၢ်နၤကျိချံဒၣ်ဝဲ ခးတဒ် ခးတုၤလၢဘျဲးလီၤပှီၤသံဒၣ်ဝဲ တကဲဘၣ် အဃိသတးန့ၣ်ဒီး လၢအိၣ်အိၣ်အိၣ်ဘျီဒုး အမဲရကၤကျဲၤန့ၢ်ဝဲဒၣ်အံၣ်စရ့လးဒီး Lebanon နီၤ မၤတၢ်မုာ်တၢ်ခုၣ် အသီ 10 ဝံၤတဘျီလံ ဒီးကမၤတၢ်သီတဘျီ တၢ်န့ၣ် အတဘၣ် Netanyahu သးဘၣ်နီၤ Bibi Netanyahu ကိၣ်လိာ်ရၣ်ရၣ် နာ်က့မၤတဘၣ်ဒ်သိးပတဲမ့ၢ်နီၤ ဆိကမိၣ်ဝဲသးကမၤယဲသးကမၤခဲလၢာ်ဒီး အမဲရကၤကဆီၣ်န့ၢ်အမူးခံခဲလၢာ် တမ့ၢ်လၢၤဘၣ်နီၤ ပှၤဟဲက့ၤကွဲအီၤလၢ ပတုာ်ဒီးတၢ်ခးဒီး သနာ်က့န့ၣ် မူရကိးသ့ၣ် နီၢ်ကီၢ်န့ၣ် ပှၤ expert ပှၤ professional ပှၤနုာ်ကံနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢ တၢ်လၢအဝဲ Bibi Netanyahu ဒီး Donald Trump န့ၣ် တၢ်လီၢ်ခံန့ၣ် အဝဲသ့ၣ်ခွဲးတံၢ်လိာ်သး အတၢ်ကူတၢ်လဲၤအိၣ်လီၤ. မၤတလဲၤကဲလဲၣ်န့ၣ် အိၣ်ဒၣ်လၢ ပှၤတဲဝဲကဲလဲၣ် ပျးန့ၢ်ဝဲဒၣ် on the stage ကဲန့ၣ်လီၤမ့ၢ်နီၤ. ဒီးဘၣ်မနုၤအဃိလဲၣ် တၢ်အမၤနာ်က့ ceasefire နာ်က့ဒီး အခးလိာ်သးဖဲလီၢ်လီၤ ခးလိာ်သးကိးမုၢ်နံၤ ပှၤသံကိးမုၢ်နံၤလီၤ. အဃိန့ၣ်ဒီး နာ်က့လၢ တၢ်ကစီၣ်ဖိဒီးမ့ၢ်ဖျါလၢ အီ peace maker အဒုးဂုာ်ကျဲးစၢးကျဲၤမုာ်တၢ်မုာ်တၢ်ခုၣ်မုာ်နီၤ အဝဲန့ၣ်ဟဲန့ၣ်ဂ့ၤတမျိုးက့ အဝဲတခါလၢပတဲဘၣ်န့ၣ်လီၤ တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ ကွၢ်လၢအံၣ်စရ့လးကမၤခဲလၢာ်န့ၣ်ဒီး တမ့ၢ်လၢ တၢ်မဲာ်ညါန့ၣ် တမ့ၢ်လၢအဝဲဒၣ်အမဲရကၤကဆီၣ်ထွဲဝဲဒၣ်ခံခဲလၢာ်ဘၣ် တကပၤန့ၣ် ဘၣ်ဟူးဂဲၤဒီးဘၣ်ပျးထီၣ်စ့ၢ်ကီးဝဲဒၣ်ကျၢၢ်ဒီဖျၢၣ်ပှၤကသ့ၣ်ညါအီၤ peace maker န့ၣ် ဂုာ်ကျဲးစၢးမၤလီၤပံာ်မ့ၣ်အူက့မ့ၢ်နီၤ တမ့ၢ်ထဲဆီၣ်မ့ၣ်အူတခါယမ့ၢ်နီၤ တဆီၣ်မ့ၣ်အူခံတခါစ့ၢ်ကီးဘၣ်မ့ၢ်အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ဒ်သိးပတဲန့ၣ် အံၣ်စရ့လးနာ်က့န့ၣ် ဘၣ်ကနၣ်ထွဲစ့ၢ်ကီးဝဲဒၣ် အမဲရကၤဆီၣ်န့ၢ်အခံထဲလဲၣ်ထဲလဲၣ်ဒီး ဘၣ်ဘၣ်ပလီၢ်စ့ၢ်ကီးသး ဘၣ်မနုၤဃိလၢအမဲရကၤမ့ၢ်တအိၣ်ဒီးတၢ်နာ်က့ န့ၣ်တခါနီၤ အဃိသတးန့ၣ် ဟီၣ်ခိၣ်ဂီၤမ့ၢ်ဂ့ၤ အဝဲဒၣ် Netanyahu Lebanon အကီၢ်ဟီၣ်ခိၣ်ဂီၤလၢ အံၣ်စရ့လးလဲၤဆီလီၤသးခဲခဲအံၤလီၤန့ၣ် ဒ်သိးပတဲန့ၣ်မ့ၢ်နီၤ ဒီးဒ်သိးပတဲန့ၣ်နီၤ Euro ထံကီၢ်လၢဟူးဂဲၤသ့ၣ်တဖၣ်နာ်က့န့ၣ် ဂုာ်ကျဲးစၢးကျဲၤန့ၢ်ဝဲဒၣ်အဂ့ၤကတၢၢ် ဒီးတၢ်ခဲလၢာ်မ့ၢ်ဝံၤမ့ၢ်ရှဲဒီး ခီပညီ တၢ်ဂ့ၢ်ကီ solution ဘှါဝဲဒၣ်ကဘှါဝဲဒၣ်လၢအဂ့ၤကတၢၢ် အဂုာ်ကျဲးစၢးဝဲဒၣ် ကိးပၤကိးပၤဝဲဒၣ်မ့ၢ်နီၤ ဒီးဖဲဖဲန့ၣ် ယက sorry ယကဒုးနဲၣ်သု အဝဲအံၤ UN နီၤ အဝဲ UN ဟ့ၣ်ဝဲဒၣ်တၢ်ပလီၢ်လၢ ဘၣ်မနုၤအဃိလဲၣ်န့ၣ် မ့မ့ၢ်လၢအံၣ်စရ့လးန့ၣ် တဲဝဲဒၣ်လၢ သးကဘီကၢ်ဝဲဒၣ်ဒုၣ်ဒါ သးကမၤသဘှံးဝဲဒၣ်ဒုၣ်ဒါ Hezbollah သ့ၣ်တဖၣ်န့ၣ်လၢအပျးလီၤနီၤ. ကဲ ပှၤမ့ၢ်ဘၣ်ပတုာ်သၢနွံဒီး ဘၣ်သ့ၣ်ကအိၣ်ပတုာ်သၢနွံ တၢ်သၢနွံန့ၣ် ခးတၢ်နာ်က့ ခးတၢ်ကၢ်တစဲးဖိနီၤ တမ့ၢ်လၢခးဘူးဘူးဘၣ်ဘၣ်စူၤလၢၤဝဲဒၣ်တလီၤပှီၤတမ့ၢ်ဘၣ်နီၤ target ဝဲဒၣ်ထဲလီၤလၢဒုၣ်ဒါ ပာ်တၢ်စုတၢ်ဝဲၤလီၢ်မနုၤမတၤ တုၤလၢတၢ်ပတုာ်တၢ်ခးမ့ၢ်ဝံၤဘၣ်ဖုးန့ၣ် အဝဲသ့ၣ်ကဘီကခးဖးဒိၣ်ဒီးတၢ်လီၤ ဒ်သိးလၢအပူၤကွံာ်ခံနွံန့ၣ်မ့ၢ်နီၤ. ဒီးခးခးန့ၣ်ဒ်ပတဲန့ၣ်နီၤ ဘၣ်ဒီးဝဲဒၣ်ဒီးပှၤ Lebanese ပှၤမၤတၢ်ကစီၣ်ဖိကလုာ် လၢအဂၤမၤတၢ်ကစီၣ်ဖိဘျီဒီး ဒ်သိးပတဲန့ၣ် UN နာ်က့န့ၣ် ဟ့ၣ်ပလီၢ်လီၤ. ခီပညီဒီး တၢ်သ့ၣ်တဖၣ်န့ၣ် ကဲထီၣ်က့ၤလၢပကတဲလဲၣ်မ့ၢ်နီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် လဲၤသံတုၤလၢပှၤမၤတၢ်ကစီၣ်ဖိဧါ လၢပှၤ ကၠိသရၣ်မုၣ်ဧါ လၢမနုၤအမတၤ လၢပှၤဖိသၣ်အလီၢ်ဒ်န့ၣ် တၢ်တခါန့ၣ်ဒီး တၢ်ကရၢကရိလၢအဂဲၤလိာ်သ့ၣ်တဖၣ်န့ၣ် အဘၣ်ဆၢထၢၣ်စ့ၢ်ကီးမ့ၢ်နီၤ ဘၣ်ဆၢထၢၣ်စ့ၢ်ကီးလီၤ. ဘၣ်ဆၣ်န့ၣ် ပခွဲးအီၤမ့ၢ်တဘၣ်ဘၣ်န့ၣ်ဒီး ပကဆိကမိၣ်လၢ UN တရၢအိၣ်ဃူဒုၣ်ဒါ အဝဲဆၢထၢၣ်န့ၣ် အဆၢထၢၣ်ဝဲဒၣ်လၢပှၤ innocent people လၢပှၤတဘၣ်ဃူဘၣ်ဃးဒီးတၢ်ဒုးတၢ်ယၤထံရူၢ်ကီၢ်သဲး တၢ်ကဲကဘၣ်အိၣ်သ့ၣ် မ့ၢ်တအိၣ်နပျဲပှၤလၢတယူၤတဒူၣ်နကွၢ်ထွဲခံ ကွၢ်လၢတယူၤနကွၢ်ထွဲခံ နပျဲအယံၤန့ၣ် အတကဲထီၣ်ဘၣ်အခိၣ်မ့ၢ်နီၤ. သနာ်က့ဒ်သိးတဲန့ၣ်နီၤ အတဲဖဲလဲၣ်တဲတဲ statement ထုးထီၣ်ပှဲၤဘ့ၣ်ပှဲၤဘ့ၣ်နာ်က့န့ၣ် တၢ်တလဲၤဝဲနုာ်လၢ Bibi Netanyahu အနၢ်ပူၤနီတဖျၢၣ်နီတခါဘၣ်နီၤ. န့ၣ် Bibi Netanyahu မၤထီၣ်ဝဲအတၢ်မၤန့ၣ်လီၤ. အတခါ ဒီး ပကကွၢ်ဝဲဒၣ်ဖဲတစဲးဖိ အတခါ ပကတဲဝဲဒၣ် Gaza တစဲးဖိနီၤ. ပကတဲဝဲဒၣ် Gaza တစဲးဖိနီၤ တဲဝဲဒၣ်တနံၤညါစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးမၤသံဝဲဒၣ် Palestinian in Gaza amid ceasefire စံးတၢ်န့ၣ်ဒီး ထဲလၢအဝဲတနံၤညါအံၤနီၤ ပကတဲတမးလၢအပူၤကွံာ် 24 နၣ်ရံၣ်န့ၣ် လီၤဆီဒၣ် Gaza ပူၤဖဲအဝဲတၢ်ပတုာ်တၢ်ခးအဖၢမုၢ်စ့ၢ်ကီးန့ၣ် တဲဝဲဒၣ် အံၣ်စရ့လးခးတၢ်ဒီးသံကဒီးဝဲဒၣ် Palestinian 12 ဂၤန့ၣ်လီၤ. ဒီးပၣ်ဃုာ်စ့ၢ်ကီးဝဲဒၣ်ဖိသၣ်န့ၣ်လီၤ. တခါနီၤ ယမ့ၢ်တဲဒီးသုကတဲဒီးလၢယတဲတဲသီအံၣ်စရ့လးတမ့ၢ်ဘၣ် အဝဲအံၤတၢ်ကစီၣ်တဲဒီးပတဲဘၣ်န့ၣ်လီၤသး အ ceasefire နာ်က့န့ၣ် အခးလိာ်သးကိးမုၢ်နံၤနီၤ နမ့ၢ်လဲၤလူၤကွၢ်သဒ့စးဖဲလဲၣ်ဖဲလဲၣ်နကထံၣ်လီၤ. နမ့ၢ်လဲၤကွၢ်ဒီးမုၢ်နုာ်တၢ်ကစီၣ်တခါ Fox News ခါန့ၣ် တကဲထီၣ်ဘၣ် နတထံၣ်တၢ်နီတမံၤဘၣ်. ဒီးအဝဲ အံၤတခါ ဒ်သိးပတဲမုၢ်ကန့ၣ် Trump ကီၢ်ခိၣ် Donald Trump တဲဝဲဒၣ်လၢ အံၣ်စရ့လးဒီး Lebanon ceasefire ဒီးကမၤထီထီၣ်ဝဲဒၣ်အသီသၢနွံန့ၣ်လီၤ. ယကက့ၤဒၣ်လၢစဲးဖိနီၤ ဖဲဖဲတခါအံၤန့ၣ် The Guardian တၢ်ကစီၣ်နီၤ Guardian တၢ်ကစီၣ်တဲဝဲဒၣ်ကအံၤ နမ့ၢ်ဖးဝဲဒၣ်တၢ်ဂ့ၢ်ခိၣ်တီတခါအံၤန့ၣ်နီၤ တၢ်တဂၤကဲဝဲဒၣ် တၢ်ဂၤခိၣ်သၣ်ဃံတဖျး အမဲာ်သၣ်ဖျါတကုာ်တဂၤအံၤန့ၣ် ကဲဝဲဒၣ်ခိၣ်ခိၣ် Donald Trump အမါ Jared Kushner ဒီး Steve Witkoff နီၤ ဖဲန့ၣ်ကထံၣ်ဝဲဒၣ်လၢ Trump sending Witkoff and Kushner to Pakistan to the resume talk on the Iran war. Sorry, ကီၢ်ခိၣ် Donald Trump န့ၣ် ပျဲလီၤဝဲဒၣ်အဖိခွါ အမါမ့ၢ်နီၤ ဖိခွါတမ့ၢ်ဘၣ် အစဲအ့လီၤ လဲၤဒီးဆူအသီတဘျီလၢ Pakistan လၢ လဲၤဆဲးတိၢ်ထီၣ် မၤမူထီၣ် ဟူးဂဲၤထီၣ်က့ၤ မၤသီထီၣ်က့ၤ ဘၣ်ဃးလၢ Iran peace talk နီၤ တၢ်မုာ်တၢ်ခုၣ် တၢ်ပတုာ်တၢ်ခးလၢမနုၤတၢ်တၢ်ဒုးဝံၤန့ၣ် လၢစီၤနီၤခိၣ်အသီတဘျီ ကကဲထီၣ်ကဒီးဝဲဒၣ်အဂီၢ်န့ၣ် ပျဲလီၤဝဲဒၣ်အပှၤ Witkoff ဒီးအမါန့ၣ် လဲၤလီၤကဒီးဝဲဒၣ်န့ၣ်လီၤ. ပမ့ၢ်တဲက့ဟီဒ်န့ၣ် သမူသကိးသ့ၣ် နမ့ၢ်ကွၢ်ဝဲဒၣ်တၢ်ကစီၣ်အဖီခိၣ်န့ၣ် ခဲခဲန့ၣ်မ့ၢ်မတၤတဂၤလဲၣ်လၢအဘၣ်သးတ့တၢ်မုာ်တၢ်ခုၣ်န့ၣ် နမ့ၢ်လဲၤကွၢ်ဝဲလၢ Iran တခီပၤအ post တၢ်ကစီၣ်ဟဲလီၤန့ၣ် တတဲဘၣ်လီၤ လၢနဒိၣ်န့ၣ်တတဲဘၣ်လီၤ ကဲဘၣ်မနုၤအဃိလၢတဘၣ်တဲဘၣ်လီၤ. မ့ၢ်နတတဲတၢ်ဒီတဘျီဘျီလၢ မ့ၢ်နမၤကကဲပှဲၤနွံပှဲၤလါန့ၣ် နမ့ၢ်လီၤဒူလီၤဟ့ထီၣ်သးဒီး တပျံၤတၢ်နီတစဲးနီၤ လၢတဂၤနီၢ်ဒိၣ်န့ၣ်ဒီး ဘၣ်သးတဲတၢ်မုာ်တၢ်ခုၣ်ဒီး ဘၣ်သးမၤဝံၤတၢ်ဒုးလံဒီး လၢနတဂၤဒီး ပကတဲလဲၣ် အဝဲ Iran ပတီၢ်တဘိဝဲဒၣ်ဖဲဖဲအံၤနီၤ အမဲရကၤတလူၢ်အံၤ နထိၣ်ဘၣ်ဝဲလၢဖးထီကံဒီး လၢဂၤနီၢ်ဒိၣ်ဒီး ဘၣ်သးတဲဒီးတၢ်မုာ်တၢ်ခုၣ် လၢဂၤဆံးဆံးဖိဒီး တဘၣ်သးတဲဒီးဘၣ်ဖံလံကံနီၤ အဃိန့ၣ် နမ့ၢ်က့ၤကွၢ်လၢတၢ်ကစီၣ်ခိၣ်တီအဖီခိၣ်န့ၣ်ဒီး ပနသ့ၣ်ညါလီၤနီၤ မတၤတဂၤလဲၣ်လၢဂုာ်ကျဲးစၢးဝဲဒၣ် မတၤတဂၤလဲၣ်လၢတၢ်လီၢ်ခံန့ၣ် ဟူးဂဲၤဝဲဒၣ်သပှၢ် ဒ်သိးလၢ တၢ်ဒုးကဝံၤဝဲဒၣ်အဂီၢ်ဃုကျဲဃုပူၤနီၤ မၤဝဲဒၣ်လဲၤလူၤလီၤ ဘၣ်မနုၤဃိလၢပှၤကျဲၤဒၣ် Pakistan မ့ၢ်ဧါ အဃိန့ၣ်ဒီး Pakistan မၤထီန့ၢ်ဝဲသ့ၣ်တၢ်ဆၢကတီၢ် အဃိန့ၣ်ဒီး ကဲတၢ်ဆၢကတီၢ်ထီထီၣ်ဖီခိၣ်န့ၣ် နအိၣ်လဲၤပဲာ်စုတဂၤတဂၤသ့ဘၣ်နီၤ မၤပျံၤမၤဖုးလိာ်သးသ့ဘၣ်အဃိန့ၣ် ဘၣ်ဃုကျဲလၢတၢ်ဒုးန့ၣ်ကဘၣ်ဝံၤလီၤ ကဲလဲၣ်ကဲလဲၣ်ဒီး ကဘၣ်ဝံၤလီၤ နကွၢ်လိဒီး Vietnam တၢ်ဒုးယံာ်ဘဲးဘဲးတသ့ဘၣ်နီၤ ဒ်သိးပတဲသးမုၢ်ကၢန့ၣ် ကီၢ်ခိၣ် Donald Trump ဝဲ သုသံကွၢ်ဒီး ယတၢ်ဒုးဂၤကဝံၤဆံးလဲၣ် ယတၢ်ဒုးန့ၣ် မ့ၢ်တဘၣ်ဃး Vietnam တၢ်ဒုးနီတစဲးဘၣ်. အဝဲန့ၣ်ဒ်န့ၣ် ထိၣ်သတြီၤလၢ Vietnam တၢ်ဒုးဒုးတကဲထီၣ်ဘၣ် သနာ်က့ဒီး အတဲဝဲဒၣ်လၢ တၢ်လီၢ်ခံန့ၣ်က့န့ၣ် ဂုာ်ကျဲးစၢးဆှၢလီၤဝဲဒၣ်အပှၤ ကလဲၤတဲဒၣ် Pakistan ဒီး Pakistan န့ၣ် ကလဲၤဆဲးတိၢ်ထီၣ်ဒီးဝဲဒၣ် Iran ခံ ကဟဲက့ၤလၢစီၤနီၢ်ခိၣ်မး အဃိန့ၣ် နမ့ၢ်ကွၢ်ဝဲဒၣ်လၢတၢ်ဟူးတၢ်ဂဲၤအဖီခိၣ်န့ၣ် နခးကဲဘၣ်လီၤနီၤ. မတၤတဂၤလၢဂုာ်ကျဲးစၢးဝဲဒၣ်လၢတၢ်မုာ်တၢ်ခုၣ်ကဲထီၣ်လဲၣ်. ဒီးလီၢ်ကီဝဲဒၣ်လၢတၢ်မုာ်တၢ်ခုၣ်စီၤနီၢ်ခိၣ်ကဟဲက့ၤက့ၤ ဒီးပဒ်သိးပျဲန့ၣ် အ negotiate န့ၣ် ဘၣ်ဃး nuclear တၢ်ဂ့ၢ် မလီၤတၢ်ဂ့ၢ်လၢအဝဲလီၢ်ကီဝဲဒၣ်လၢ Iran ကဘၣ်တူၢ်လိာ်သ့ၣ်တဖၣ်န့ၣ် တ compromise ဘၣ် တ compromise ဘၣ်အဃိန့ၣ် အကီဒိၣ်မးလၢ ကကဲထီၣ်ဝဲဒၣ် ဘၣ်မနုၤအဃိလဲၣ် ကီၢ်ခိၣ် Donald Trump တဲဝဲဒၣ်လၢညါ Obama မၤဝဲဒၣ် nuclear တၢ်အၢၣ်လီၤက့ၤမတၤလဲၣ် Joint Comprehensive နီၤ အတမ့ၢ်ထဲ Obama အမၤတဂၤဘၣ်နီၤ အသိၣ်မှံၤလၢ France လၢအဲကလံး ကီၢ်တဘျုးဘ့ၣ်တရူးပၣ်က့နီၤ လၢဆီၣ်သနံးသကိးဝဲဒၣ်လၢတၢ်အၢၣ်လီၤတဘျီန့ၣ်လၢ Iran တၢ်ပာ်ပနီၣ်ဝဲဒၣ် တၢ်လံၤမ့ၢ်ဝဲဒၣ် တၢ်ဆဲးကွၢ်ဝဲဒၣ် တၢ်ကွၢ်ဟုၣ်ကွၢ်စူၣ်ဝဲဒၣ် investigate ဝဲဒၣ် Iran nuclear လၢ မၤဝဲဒၣ်လၢညါန့ၣ်နီၤ ဒ်သိးပတဲန့ၣ် ကီၢ်ခိၣ် Donald Trump ဟဲထီၣ်တၢတၢတၢန့ၣ် မၤဟးဂီၤဝဲဒၣ်လီၤတမၤမူထီၣ်နီတပူၤလၢၤဘၣ် ဘျါကဝဲက့န့ၣ်ဒီး ဟဲက့ၤထီၣ်ဒီးသီတထၢခဲအံၤန့ၣ် တၢ်ဘၢၣ်စၢၤပှဲၤနံၣ်လံလဲၣ်နီၤ တၢ်နံၣ်ပှဲၤပှဲၤန့ၣ် Iran က့ၤမၤမူထီၣ်ကဒီး မၤခူသူၣ် မၤခူလံလၢကစၢၢ်ဖီလာ်န့ၣ် တၢ်လဲၤဖျိ တၢ်ခံသၢနၢ်ဟူဒီးလၢတၢ်တုၤဒီးလၢ600 လံ ဝဲဒၣ်အ့ၣ်တၢ်ဘၣ်ယိၣ်အိၣ်ထီၣ်ကဒီး ဘၣ်မနုၤအဃိလဲၣ် ဖဲတၢ်အၢၣ်လီၤဟးဂီၤလၢကီၢ်ခိၣ် Donald Trump မၤဝဲဒၣ် ဟးဂီၤဝံၤလီၢ်ခံန့ၣ် တမ့ၢ်လၢပှၤလဲၤ ဆဲးကွၢ်ပှၤမၤကွၢ်ပှၤတသ့ၣ်ညါလၢ Iran တၢ်ဟူးတၢ်ဂဲၤနီတဂၤ ဘၣ်မနုၤလဲၣ် တၢ်အၢၣ်လီၤတမူလၢၤဘၣ်န့ၣ် မၤတသ့လၢၤဘၣ်မ့ၢ်နီၤ UN UR ပှၤလဲၤကွၢ်န့ၣ်န့ၣ်ဘၣ် ဒီးတုၤလၢခဲခဲဘျီဒၣ်သးကမၤဒီးဝဲက့ၤ သးကမၤကဝဲဒၣ်ဒ်သိးလၢပှၤမၤက့ၤ ဒီးမၤဒီးဝဲတဘၣ်က့ဘၣ် ဒ်သိးပတဲန့ၣ် ဒီးသးကမၤဒီးဝဲဂ့ၤဒိၣ်န့ၢ်လၢညါ Obama မၤဝဲဒၣ်ဒ် ဒီး Obama ဒီးသိၣ်မှံၤလၢယူရိၤသ့ၣ်တဖၣ်မၤဝဲဒၣ်န့ၣ်ဒ် ဒီးဂ့ၤဒိၣ်ဂၤဒီးကဲကဲလဲၣ်န့ၣ် ဒ်သိးပတဲန့ၣ် ယလီၢ်ကီၢ် 95% 100% အဝဲဒၣ်တဘၣ်မ့ၢ်ဝဲဒၣ် စှၤန့ၢ် 95% ဘၣ်. အဃိန့ၣ်န့ၣ် တၢ်ဒ်အံၤသ့ၣ်တဖၣ်န့ၣ် ပတဲ နလဲၤ negotiate တၢ်ဒီးပှၤဖဲလဲၣ်ဂၤမၤတူၢ်လိာ်ဘၣ်. အါန့ၢ်နလဲၤ negotiate လၢနၢ်လံဃ့လီၤကျဲကတၢၢ်လိာ်ဖဲန့ၣ်လီၤ. လၢနဒိၣ်အါဒီးပ့ၢ်လံၤပ့ၢ်ကး ပၠးလံဒီး တမ့ၢ်အစ့ၣ်မုၢ်စၢ်တၢ်မုာ်တၢ်ခုၣ်ပၠးတနီၤလံဒီး ပှၤအဲၣ်တၢ်တမုာ်တမျးတၢ်ပူထီၣ်လီထီၣ်ဃီ နလဲၤ negotiate နမ့ၢ်တသ့ၣ်ညါကွဲးဘၣ်ဒီး တကဲထီၣ်ဘၣ်. အဝဲမၤဝဲတထံၣ်လီၤလီၤန့ၣ် တၢ်လီၢ်ခံဒီးဂုာ်ကျဲးစၢးလၢတၢ်ဒုးဝံၤက့ၤ ဒီးပတဲန့ၣ် တၢ်လၢကဘၣ်မၤအိၣ်ဒီဒူၣ်ဒီးကဘၣ်လဲၤဒုးပှၤ ကီၢ်အိၣ်တဘျုးဘ့ၣ်ဒီး Cuba နာ်က့န့ၣ် အိၣ်ခိးဝဲဃဲဃဲလံ တၢ်လဲၤတၢ်တဝံၤဒံးဘၣ်နီၤ ဒီးအ Greenland ဘ့ၣ်နာ်က့တဝံၤဒံးဘၣ် မ့ၢ်ကီးသ့ၣ်ဆိကမိၣ်ဝံၤလၢ Greenland ဘ့ၣ်န့ၣ် ဟးဃုတၢ်ကမဲာ်တၢ်ဆဲးခွဲးဒီး ယူရိၤလဲၤလိလီၤနီၤ တၢ်ဂ့ၢ်တၢ်ကျိၤအိၣ်ထီၣ်တခါခါအဃိန့ၣ် ခဲခဲအံၤန့ၣ် လၢခံကတၢၢ်န့ၣ် အဝဲကဟံးဝဲဒၣ်လၢ Greenland တဘ့ၣ်န့ၣ် လၢကပာ်ဒ့ၣ်ပာ်ကမၣ်ဝဲဒၣ် Denmark န့ၣ် လၢတမၤစၢၤဝဲဒၣ် ယၤလၢတၢ်ဒုးတၢ်ယၤ တဟ့ၣ်ယၤတၢ်ခွဲးတၢ်ယာ်အုမနုၤမတၤ အဃိ အဃိန့ၣ် ကိးမုၢ်နံၤဒဲး နမ့ၢ်လဲၤနၢ်ကနၣ်တၢ်ကစီၣ် နကနၢ်ဟူလီၤ တၢ်မုာ်တၢ်ယုၢ်တအိၣ်ဘၣ်လၢသိၣ်မှံၤမ့ၢ်ဂ့ၤနီၤ ဒီးအ Pete Hegseth အ defense အခိၣ်ဂၤန့ၣ် ကျိၣ်မဲာ်ကျိၣ်နါလၢ TV ပူၤန့ၣ် တဲဒၣ် ကရၣ်မ့ၢ်နီၤ ဒီးအတဲဒုၣ်ဒါန့ၣ် ပတတဲဘၣ်အဂ့ၢ်လီၤ. ဘၣ်မနုၤလဲၣ် တၢ်နဒုၣ်ဒါမ့ၢ်ယၤ Iran န့ၣ် တဲမ့ၢ်ကယါမ့ၢ်န့ၣ် တဲဝဲဒူဒူဒူ နာ်က့ တိၤလၢ Russia န့ၣ် အိးထီၣ်ကိာ်ပူၤမၤဘူၣ်နီတဂၤဘၣ်နီၤ. တိၤလၢ Russia လီၤဒ်န့ၣ် အံးပြံးကံၣ်ပြံးသဲမၤဘူၣ်ဘၣ်နီၤ ပတပာ်နၢ်ဟူသးဘၣ် တပာ်သဲသးဘၣ် ဃ့ၣ်ဃ့ၣ်ဃ့ၣ် အဝဲအံၤ လၢနဘၣ်ကွၢ်က့ၤနီၤ သမူသကိးသ့ၣ် ဒီးဒ်လဲၣ်ဒ်လဲၣ်ဒီး အိၣ်ဒၣ်လၢပတဲသးမ့ၢ်နီၤ ကီၢ်ခိၣ် Donald Trump လီၤကိးဝဲဒၣ် peace talk တဘျီညါအံၤ ဘၣ်ဃးလၢတၢ်အၢၣ်လီၤလၢအီၤဒီး Iran ဘၢၣ်စၢၤ nuclear တၢ်ဂ့ၢ် မျိာ်တၢ်ဂ့ၢ်ဒီး မတၤလၢ proxy နီၤ အဝဲဒၣ် Iran အပှၤခၢၣ်စးအိၣ်ဝဲဒၣ်လၢ Middle East ကူၣ်ဒၣ်လဲၤဒၣ်လၢအံၣ်စရ့လးဖီခိၣ် တၢ်ခဲလၢာ်ခဲဆ့န့ၣ် ကဘၣ်မၤဝဲဒၣ်န့ၣ် ခဲလၢာ်ခဲဆ့န့ၣ် ကမၤဝဲဒၣ်န့ၣ် ဂ့ၤဒိၣ်န့ၢ်ဝဲဒၣ် န့ၢ်ဒံးဝဲဒၣ်လၢ Obama ဝဲဒၣ်လၢညါန့ၣ်လီၤ. အဃိသတးန့ၣ် ပကကွၢ်ဒီး သမူသကိးသ့ၣ်နီၤ ကဘၣ်ဝဲဒၣ်ပှဲၤနွံပှဲၤလါပှဲၤသီလဲၣ်န့ၣ် လီၤတိၢ်လီၤဆီမ့ၢ်ဒီး ပကတဲန့ၢ်သးကွ့ၢ်ကွ့ၢ်မ့ၢ်နီၤ. တၢ်ဘျုးကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိန့ၣ်လီၤ.